လၢ ဘၣ်ဒီးဘၣ်ဘူၣ်ဝဲ အမ့ၢ်တပှဲၤန့ၣ် ဘၣ်ပာ်လီၤမံၤမး မ့ၢ်ဧါ. လုၢ်လၢ် ပမၤချ့က့ၤဖိဧါ. မၤထီၣ်ပှၤတၢ်ဟိခီလီၤကဲ, တၢ်ဟိခီလီၤလီၤနီၤ. ဟးပာ်ဒုးလီၤတၢ်ဟါ, တဲဝဲမ့ၢ်ဂ့ၤလဲၣ်နီၤ, ပလီၤမဲာ်, တဲဝဲနီၢ်တစဲးကၠီတစဲးပြဲၢ် ကဲထီၣ်မုၢ်ကဲထီၣ်ဒီးဝဲဧါ. ဘှဲၣ်မွဲခးနုာ်လီၤဒီး, ဘၣ်လီၤ, ပလီၤဘှံးဧါ, တဘှဲၣ်ဒီးလီၤဘှံးလံမးနီၤ. ဒီးတဲပျီဂ့ၤစဲးဖိယဲ အိၣ်နၤတပၢၢ်, တဲပျီလၢပဟဲဟံးလၢအဂ့ၤယဲ ဒီးကစၢ်တဲကီးနီၤယဲ, မၤဘျီ, မၤဒိးမၤကၤနီၤ, နခံပှဲၤဘိလီၤ, ယဲၢ်ဘိ, ယဲၢ်ဘိ, လီၤဒုး, နကဘၣ်မၤနီၢ်တခါယဲ, လၢပခံတပျၢၤမး, လၢခံလၢပျၢၤပမၤဝဲဒ်, ပဘၣ်မၤဒိးလိာ်သးကဲ တမ့ၢ်ဘၣ်လၢပဟဲဟံးပှၤပာ်ဘိကၤန့ၣ်နီၢ်ဒံးယဲ, တခိၣ်ယဲ, ပတမၤဒ်ဒဲး, အဘၣ်ယွၤမံၤဘိ, အဘၣ်ယွၤမံၤဘိဘၣ်, အဝဲပနီၢ်ကနၤဒီး နီၢ်မုၢ်နီၢ်ကျၢၢ် ဆိဒီးနီၢ်လၢၤဘၣ်ယဲ, နီၢ်, ဝဲ, ဝဲ, မၤန့ၣ် လၢ ဘၣ်ဒီးနီၢ်ဘၣ်ဘူၣ်ဝဲ, အမ့ၢ်တပှဲၤန့ၣ် ဘၣ်ပာ်လီၤမံၤမး မ့ၢ်ဧါ. လုၢ်လၢ်, မဲၢ်သီကဒီးဘၣ်ဘိကဒီး, ဘၣ်ဘိ, ဘၣ်မၤကန့ၣ်န့ၣ်, တၢ်ဟံးဝဲန့ၣ် မၤလီၤစၢ်အံၤ, ယဲၢ်ဘိယဲၢ်ဘ့ယဲၢ်နီၤ, ပာ်လီၤစၢ်တၢ်အံၤ, အမ့ၢ်ယဲတဲကမၤဝဲယဲ, အဘၣ်နီၤဆိနီၤ, ဘၣ်ထူယဲၢ်မး, လၢလၢတံၢ်တၢ်လီၤမး လၢဒဲးစံကီးလၢ်ဒီးဝါခုခံဂၤဒ်တၢ်အံၤ, ဝံပှ့ၤညီကုဒု, နာ်က့ ကဒဲးန့ၢ်ယၤဒီးဖံတိၢ်နိအဂီၢ်, လၢလၢဒဲး တၢ်န့ၣ်ဆဲးလီၤ နကနီၣ်ဝံၤလၢ်, ဘိနီၣ်ကနၣ် ပှၤစ့ၢ်ကီးလၢန့ၣ် မၤနီၣ်ကမၤအံၤ, ပှဲၤပှဲၤဘိမ့ၢ်တပှဲၤနၤဝဲ, ပှၤဖီလီၤမံၤတၢ်, နီၢ်မ့ၢ်ဧါ, တဲမ့ၢ်တမံၤဘၣ်, ဘၣ်ဆိနီၤ, တခါတခါနီၢ်နီၢ်ဆံးခါ, နကခဲအိၣ်လီၤမး, တခါယဲၢ် ဒီးနထၢထၢကဘၣ်ဝဲဝဲလၢ်လၢ်ဂၤ, တခါခုၣ်ဘၣ်ယၤဒီးမ့ၢ်အိၣ်ဆိမ့ၢ်, အလိၣ်ဘၣ်ညါယၤဘၣ်မး, ခုနီၤ, တပထံန့ၣ်လၢတၢ်ခံဘၣ်ဘၣ်မၤကဲလၢန့ၣ် ဖဲဝံတကုၢ်တၢ်န့ၣ် အကဝီၤလီၤဝဲတဘ့ၣ်တဘ့ၣ်, ဘၣ်လူၤလၢခံဘျီတၢ် ဘၣ်လူၤနၤရယဲနီၤ, အလါ တဂၤလၢခုနၤဆီဘ့ၣ်န့ၣ်, ပူပြၢပူပြၢလီၤ, ခုမ့ၢ်ဘၣ်ထိၣ်ဃုာ်လီၤဝဲဒၣ်, ဟါ, နဘၣ်စုၣ်အီၤ အပံၤ, ဒီးကွၢ်နၤ ခုထီၣ်ခုလံ အဝဲထီၣ်ခုလံ. ထီၣ်ကဲတၢ်ဘှံးထီၣ်ယၤ. ယဲနီၤ, အလဲၤဘျီဘျီက့နီၤ. မ့ၢ်ခဲမၤဒံးဝဲအီၤခဲဒံး. မၤဝဲဒ်တဘျီတဘျီဒ်, ဘၣ်န့ၣ်မၤဝဲသ့ၣ်. တၢ်ဘှံးယံၤနီၤ. ဝါ ကနၣ်ဝဲ, ညါတခုဝဲ. ဘှ့ၣ်မွဲခးနွံနီၤ, အဘၣ်လီၤ, လီၤဘှံးဧါ, တဘှ့ၣ်ဒီးလီၤဘှံးလံမးနီၤ. နဘှ့ၣ်မ့ၢ်နဘၣ်မၤမုၢ်န့ၣ်လၢ်, နဝဲ လၢမုၢ်ထီၣ်ပူၤဝဲဒၣ်က့ၤနကီၢ်ဒဲး, အမံၤကီၢ်ယၤတမံၤဘၣ်, ပှၤတဲဘၣ်နီၤ, တလီၢ်ခီဖျိက့ၤက့ၤကီၢ်ဒဲးဒီး, အစုသိယၤ, မ့မ့ၢ်ဘၣ်မနုၤနီၢ်ဖီသးကွၢ်ဒီး ပှၤကူအူလံကီးနီၤ, တဲဆ့တဲလဲၣ်နီၤ, မ့ၢ်မနုၤနီၢ်ဖီသးကွၢ်ဒီး တဲဆ့ တဲသ့တယံၤနီၤ, အယၤတဟီ, လဲၤခီဖျိတံၤနီၤ, ကနၣ်ဝဲ ကနၣ်ဝဲ. ကနံၣ်ကနူၤ ကနံၣ်ကနူၤလီၤ. အဝဲတဲဒဲဝဲလၢ တၢ်ဟိၣ်ဆံးမ့ၢ်လဲၤခိၣ် တဲဒဲဝဲလၢ တဲပှၤတဲဝဲလဲၣ်. ယဘၣ်ထိၣ်တဘ့ၣ်ဟါ, ပှၤတကဲယၤန့ၣ်ဧါ, တအိၣ်ဆံးမ့ၢ်လၢပမ့ၢ်လီၤနီၤ. ပမၤထံၣ်က့ၤဖိဧါ. မၤဟဲဝဲတၢ်ဟိခီလီၤကဲ, တၢ်ဟိခီလီၤလီၤနီၤ. ဝ့ၢ်, အဟးပာ်ဒုးလီၤရၤဝဲ. မၤထံၣ်က့ၤဖိ, ထံၣ်ဘၣ်နီၢ်ဟီမလဲၣ်, မ့ၢ်လီၤယၤ, ပကစၢ်ခီၣ်ထံးဘျီဒီး အဝဲ အ YouTube တၢ်ဘျးပျံၤဒီး မၤဆါဒီး တပာ်လီၤတၢ်လံ, သုဘၣ်ပျံၤလံ, ပှၤ မၤလၢာ်ဝဲတခါယၤ, န့ၣ်မ့ၢ်လံ ဖဲန့ၣ်, မ့ၢ်လံ, ဖီလံနီၤ, ဖီလံ, ဖီဆါ တၢ်အလုၢ်လၢ်လၢတကဲလၢတၢ်အံၤ, လုၢ်လၢ်န့ၣ်တၢ်လၢ်, ဘုခပှဲၤနၤလီၤ, ဘုချံ ဘုချံလံ, ဘုချံ ဘုချံ, ဝဲမ့ၢ်ဘူးလဲလဲဖဲ, ဘုချံစ့ၢ်ဝဲန့ၣ်, ဖဲမုၢ်ဆါတၢ်အိၣ်ဖးကး, ဖုထံန့ၣ်တံၢ်, ဝ ကနၤလၢ သုဒီး စဲဝဲ တကရၢ ယဲၢ်ကီးမ့ၢ်လီၤအံၤ, အမ့ၢ်လၢ်, ပထိၣ်လီၤတဝီလၢ်, မၤလၢပနုာ်သးကနၣ်က့ၤနီၤ, တနၤကဲအလုၢ်လၢ်ခါနီၤ, မ့ၢ်မၤကဲ ပမၤကိးမုၢ်နံၤ, အဘဲ, အနုာ်သီဘဲ, နုာ်သီလၢ, နုာ်သီပတဝီပှ့ၤဒိၣ်ရၣ်ဒီး ယဘၣ်မ့ၢ်ဆိ, အနီၢ်မ့ၢ်ချံတၢ် အမ့ၢ်ဆိမ့ၢ်ဧါ, အနီၢ်မ့ၢ်ချံန့ၣ်, အဝဲ, အီၣ်ဆိမ့ၢ်, အီၣ်ဆိမ့ၢ်လၢအဆိဒၣ်, လၢချံလၢလဲၣ်, တဘျီန့ၣ် ဘၣ်ကိၢ်သူ, ဘၣ်ကိၢ်သူတၢ်နီၢ်မ့ၢ်ချံကမ့ၢ်ဘၣ်တဲယၤန့ၣ်နီၤ နီၢ်မ့ၢ်ဆွံဒၣ် နီၢ်မ့ၢ်ဆွံဘၣ်မ့ၢ်ဆိဒၣ်, ခဲန့ၣ်ဘၣ်မ့ၢ်ဃိနၣ်ရံၣ်လံအီၤနီၤ, နီၢ်မ့ၢ်ဆွံ နီၢ်မ့ၢ်ဆွံ, ဖဲကမ့ၢ် ဖဲကမ့ၢ်လံ, နီၢ်မ့ၢ်ဆွံတၢ်ဘၣ်ကမ့ၢ်လၢန့ၣ်လၢန့ၣ် အူကၢ်လီၤ အူကၢ်လီၤ နီၢ်မ့ၢ်ဆွံ နီၢ်မ့ၢ်ဆွံ, ပှၤဆိ, ကနၣ်ဝဲနီၤ, နီၢ်မ့ၢ်ဆွံ နီၢ်မ့ၢ်ဆွံဒၣ် ဘၣ်ဒၣ်ကဝံၤဒိကဲ ဒိန့ၢ်တၢ်ဂီၤကဲနီၤ, န့ၢ်ဘၣ်ဒၣ်ကဝံၤဒိလီၤကဲနီၤ, တၢ်လီၤဃိလံနီၤ ကတၢၢ်ခီနီၤ အီၣ်မ့ၤအီၤနီၤ. ဆွံနီၤ ဆွံ, ကနၣ်, ဒီးပှၤထိၣ်ဃာ်မုၢ်ဒီးဖိသၣ်အိၣ်တဂၤယၤ, ထံနီၣ်ဂၤဒီး, အမုၢ်ပှၤလဲၤလဲၤလီၤတကျဲ, မုၢ်ပှၤ တမုၢ်နီၢ်နီၢ်ဂၤတဘၣ်. ဖိသၣ်မုၣ်ပှၤဒီး အန့ၣ်အိၣ်ကလံၤကီၢ်ကချုးဝဲလဲၣ်န့ၣ်, တကး သးမနီၣ်လၢမလဲၣ်, ဖးဒံးဖးမ့ၢ်ခံဂၤ, ပှၤဆဲးဟူလၢဖုပှၤလဲၣ်. တဲနၤတပူၤဒီးယၤဘၣ်. ဝဲဒ်စ့ဖိလီၤ. ပံပံဒီးတဂၤလံ. ပမ့ၢ်ကၠီပှၤပာ်ခံဂၤနီၤ, လၢဖးမံတဂၤဒီး ဖိနီၢ်မူတဂၤနီၤ, လီၤမၢ်ခံဂၤဒံးဒီး, ခံဂၤဒံး. အလိၣ်ကၠီပှၤလၢယၤ, မ့ၢ်ဂီၢ်ယၤ. မ့ၢ်ဝဲခံဂၤဒီးမုၢ်နီၢ်တကီဘၣ်, ယၤဒ်. ခိၣ်သွဲၣ်ကီးန့ၣ်, ပာ်လံဧါ, အဒ်လဲၤထိၣ်ဃ့မုၢ်ကိၣ်ဒီး အိၣ်ကလံၤဆူၣ်ရၣ်ယဲ ဒီးဖိသၣ်ခွါ, နမ့ၢ်အိၣ်ဒီးပှၤအိၣ်လၢကၠီပှၢ်လီၤလီၤဒ် ကၠီပှၢ်က့ၤလီၤ. ပှၤလၢဖးဒံးန့ၣ်, တဲဝဲမ့ၢ်ဂ့ၤလဲၣ်နီၤ, ပှၤလၢမဲာ်, တဲဝဲနီၢ်တစဲးကၠီတစဲးပြဲၢ် ကဲထီၣ်မ့ၢ်ကဲထီၣ်ဒီးဝဲဧါ. မၤဒဲဒ်မး, ခဲဆၢထီၣ်ခဲလၢာ်ဝဲ, လၢတၢ်ပျီဝဲမၤဒဲဘူးလီၤ ကဘီယူၤခးတၢ်မၤလၢဃုာ်ဃုာ်န့ၣ်, တၢ်ဆၢထီၣ်ဆီလဲခဲလၢာ်ခဲဆ့ဒီး ကနၣ်ဝဲ ကနၣ်ဝဲ, ကနၣ်ဝဲ ကနၣ်ဝဲ, ဒီးပှၤသူၣ်ဒီးဖိသူၣ်လီၤမ့ၢ်န့ၣ်. သုးက့ဟးလၢဃုကျါပူၤန့ၣ်, တၢ်ဖၢဝဲဒၣ်မ့ၢ်ဂ့ၤနီၤ, ဖၢမ့ၢ်, လၢ်ယၤန့ၣ်, ကနၣ်နီၤ, သုးက့ဟးလၢဃုကျါပူၤနီၤ, လၢလီၤဖးပူၤအံၤနီၤ, နကွၢ်သးယၤလီၤ, တဘူးဒီးနကွၢ်သးအံၤ, ကနၣ်ဝဲ. ကဟံးအီၤဖဲတၢ်လူၢ်ခိၣ်ဖဲဒ့ကီးမုၢ်ဒိၣ်ထံ, နာ်က့, တကခိးဝဲလၢမ့ၢ်လီၤဘူးအီၤဒိၣ်ကဲမး, အိၣ်ဒ်လဲၣ်ခါဒ်လဲၣ်, အီၣ်ဒၣ်လီၤတၢ်ပာ်လီၤညါလီၤလဲၣ်တကျဲ, ဒီးပှၤဝံတၢ်ဂၤပှဲၤတၢ်စှၤဝဲလဲၣ်, 3 နၣ်ဘျဲၣ်ကဲဒ်, 3 နၣ်တခွဲတန့ၢ်ဘုဘၣ်, ဘုန့ၣ် 3 နၣ်, ဒီးဘုဘီန့ၣ်တခွဲဧါ, ဒီးတခွဲ, ဟဲအလၢ တၢ်ဆီလီၤဝဲဒ်ကီးက့ ဒုးပာ်လၢတၢ် တခူတီခိၣ်ဒီးပှၤကျီ ပှၤသ့အခီၣ်ထံး, ဘၣ်ခီဘၣ်ဒီးတၢ်ပှၤ မၤဘှၢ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  ဒီးတဂၤပာ်လီၤဖိဖးလဲၢ်လၢဒိၣ်လဲၣ်, ဒီးဟါ, ပှၤဖဲလဲၣ်ဒၢစံးစံးလၢဝဲဒၣ်, ပှၤဖဲလဲၣ်ဒၢ, ဟီၣ်က့ၤ, ဝဲဃ့တကျိၤဘၣ်, ဝံထၢၣ်ဘျီ, တၢ်မုၢ်နီၤဒီး ပဂီၢ်တကုဟီတၢ်ဖိဂီၢ်, ကုဘုၣ်ခံဂၤကုမတၤလၢဂီၢ် ဒိကပှၤဖဲလဲၣ်ဒၢအမဲာ်သကိးဒဲးဂီၢ်ဝဲ, ပဖျၢၣ်လၢဖဲလဲၣ်ဒၢ မၤလၢဖဲလဲၣ်ဒၢဒၣ်, KNDO, ထိၣ်ခုချ့ယဲၢ်နီၤ, ထိၣ်ခုချ့ယဲၢ်နီၤ, ချ့ယဲၢ် ဒီးယနၢ်ဒီး, ဟံးဘုချံ ဘုချံ ဟံးဘုချံ ဘုချံလၢာ်လံ ဘုချံလၢာ်လံ, ဘုချံလၢာ်လံ ဘုချံလၢာ်လံ, ကၠီပှၤတဲဘုချံလၢာ်လံ. ပ့လူပ့ၤဂီၢ်ဘၣ် ပ့လူဒ်တကးဆံးဝါ, လၢန့ၣ်ဖးဒ့လၢန့ၣ် ဖးဒ့ဘၣ်ယါတဂၤလီၤဝဲဒၣ်, တခီတဂၤဖးဒ့ဒၣ်, မ့ၢ်, အဂီၢ်ယၤအိၣ်မံလၢ် ပှၤသူလၢပှၤသူ, ဘုချံဘုချံလၢ ပှၤတ့ဒဲလၢတပျီတဘူးအါအါလၢၤဘၣ်, ပှၤတ့နီၤတ့အနီၤ, ဘၣ်ယိၤလၢမ့ၢ်အီၤလဲၤခးလီၤ ဘီယူၤမးအံၤ, တ့လၢတၢ်ဃုဃုန့ၣ်, လၢဃုဃုဒဲ, တ့ထံၣ်ပူၤနီတဘျီဘၣ်အံၤ ဆၢထီၣ်ခဲ တ့ဒဲလၢဃုပှီၢ်တဘူးလၢၤဘၣ်န့ၣ် မ့ၢ်တ့လၢဃုဃုန့ၣ်, အံၤမ့ၢ်အီၤလဲၤသရၣ်, ဒ်မ့ၢ်လဲၤသရၣ်